ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကိးဒံကိးဂၤဒဲးနီၤ. တၢ်တဟါအံၤနီၤ ကညီ short story ဒ်ဟဲကဒီးလံ. ပှၤဟဲတဲဒၣ်ဃဲၤပူၤတချုးယၤနီၤ တၢ်တသီခံသီတဝ့ၤ ဝံသးစူၤလီၤနီၤ ပှၤဒိကနၣ်တၢ်ဖိယပျုၤသးကိးဂၤဒဲး. အဃိန့ၣ်နီၤ တၢ်တဟါအံၤဒီး ယကဟဲတဲပၠးန့ၢ်သုလၢပုၢ်ဖိနီၣ်တယုၢ်နီၤ. တချုးလၢလဲၤလၢပုၢ်ဖိကနၣ်ဖိဒံးဘၣ်ဒီး အဲၣ်ဒိးတဲတစဲးဖိနီၤ. အဝဲဒၣ် ပှၤလၢကနၣ်ဘၣ်ယတၢ်ဃဲၤပူၤမ့ၢ်အိၣ်နီၤ အသီသ့ၣ်တဖၣ်မ့ၢ်အိၣ်န့ၣ်နီၤ ယဃ့ကညးလၢကဝံသးစူၤနီၤ အဝဲဒၣ် ဟ့ၣ်ဘၣ်ယၤလၢ subscribe ဖိနီတဖျၢၣ်ဒီး ကိး like ကိး share သကိးနီၤ, ဒီးဟ့ၣ်ဂံၢ်ဘါသကိးနီၤ, ဒီးပှၤ ဟ့ၣ်ဂံၢ်ဘါမ့ၢ်ဒံးအါန့ၣ် ပှၤတဲဒၣ်ဖိဒံးမုၣ်လီၤနီၤ, ဒ်သိး FS တဲဝဲဒၣ်န့ၣ်နီၤ. အဃိန့ၣ်နီၤ လိၣ်ဘၣ်လၢတၢ်ဟ့ၣ်ဂံၢ်ဘါလီၤနီၤ. အဃိန့ၣ် ပှၤလၢဟ့ၣ်ဂံၢ်ဘါယၤသ့ၣ်တဖၣ်န့ၣ်နီၤ ယစံးဘျုးစံးဖှိၣ်သုဒိၣ်မးနီၤ. အဃိန့ၣ်နီၤ တၢ်တဟါအံၤန့ၣ် ယကဟဲတဲန့ၢ်သုလၢ အဝဲဒၣ် တၢ်ဃဲၤလၢအဖုၣ်ဖုၣ်ဖိနီတယုၢ်နီၤ. အဃိန့ၣ် ယတၢ်ဃဲၤဖိဒီးအခိၣ်တီန့ၣ် ယယုၢ်ဝဲဒၣ်လၢ တကီဖီထူနီၤ, တကီဖီထူ မ့ၢ် ဒီပုၢ်ဒီဝဲၢ်သ့ၣ်နီၤ တကီဖီထူဒီး သုနၢ်ဟူဘၣ်တရူးဘျီလံဧါန့ၣ်, နာ်က့ဒီး ခဲခဲအံၤန့ၣ် နၢ်ဟူဘၣ်ခဲအံၤလီၤနီၤ. အဃိန့ၣ် ယကတဲပၠးသုန့ၢ်သုလၢတကီဖီထူအပူၤနီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်. ပကလဲၤလီၤတၢ်ပိာ်တၢ်တဲန့ၣ်လီၤနီၤ. တၢ်တဲဝဲဒၣ်လၢညါလၢပျၢၤတဘျီနီၤ, အဝဲဒၣ်ကစီၤပၤအိၣ်ဝဲဒၣ်တဝ့ၢ်နီၤ. ကစီၤပၤတဝ့ၢ်န့ၣ်နီၤ အိၣ်ဝဲ ကစီၤပၤတဝ့ၢ်န့ၣ်နီၤ ကစီၤပၤဒီးကစီၤပၤတဂၤနီၤ, ကစီၤပၤတဂၤန့ၣ် အိၣ်ဝဲဒၣ်ဒီးအဖိခွါခံဂၤနီၤ. ကစီၤပၤတဂၤအံၤန့ၣ် မ့ၢ်ကစီၤပၤလၢအသူၣ်ဂ့ၤသးဝါလီၤတဲဝဲ. အဝဲဒၣ်တအဲၣ်တၢ်ဒုးတၢ်ယၤဘၣ်နီၤ. အဝဲန့ၣ် အဲၣ်တၢ်မုာ်တၢ်ခုၣ်နီၤ, ဒီးအပှၤထံဖိကီၢ်ဖိန့ၣ်ဂုာ်ကျဲးစၢးမၤစၢၤဝဲ တသ့ဖဲအသ့နီၤ. ဒီးပှၤမ့ၢ်တဲန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ မၤအီၣ်ဝဲဒၣ်ကစုဒုနီၤ လၢတၢ်မုာ်တၢ်ခုၣ်တၢ်အဲၣ်တၢ်ကွံအပူၤန့ၣ်, မ့မ့ၢ်လၢကစီၤပၤတဂၤန့ၣ် အိၣ်ဝဲဒၣ်ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ် အဝဲဒၣ်ဒိးန့ၢ်ဘၣ်ဝဲတၢ်ဆါတလိၣ်နီၤတဲဝဲ. ပှၤဒိးန့ၢ်ဘၣ်ဝဲတၢ်ဆါတခိၣ်န့ၣ် အတၢ်ဆါန့ၣ် တဲဒၣ်လၢတၢ်ဆါလီၤဘျ့, တၢ်ဆါလီၤဘျ့နီၤ. ပှၤတၢ်တဲဝဲဒၣ်တၢ်ဆါလီၤဘျ့န့ၣ် တၢ်တဲဝဲအစုလီၤဘျ့ အခီၣ်လီၤဘျ့, အဝဲန့ၣ်ဘၣ်အိၣ်ဃ့ဝဲလၢလီၢ်မံခိၣ်ယဲန့ၣ် ဟးတသ့လဲၤတက့ၢ် ဖံးတကဲမၤတကဲဘၣ်နီၤ. အီၣ်မးန့ၣ် ပှၤဘၣ်ဟ့ၣ်ဒုးအီၣ်ဒံး အဝဲဖီၣ်တၢ်လဲၤတသ့ဘၣ်. အဃိန့ၣ် ကစီၤပၤတဂၤအံၤန့ၣ် တၢ်တဲဝဲဒၣ် ဒီပုၢ်ဒီဝဲၢ်လၢညါန့ၣ် ကစီၤပၤန့ၣ် ပှၤသ့ပှၤဘၣ်ယဲသးဒီးကသံၣ်သရၣ်သ့ၣ် နီၢ်ဘ့ဒိသရၣ်မ့ၢ် အဝဲဒၣ် ဘ့ကၠံစံယၤမ့ၢ် ပှၤထိၣ်ပှၤဒွးတၢ်ကၢ်ဒီးအိၣ်ခဲလၢာ်လီၤနီၤ. အဃိန့ၣ် ကစီၤပၤတဂၤအံၤန့ၣ် ပှၤကသံၣ်သရၣ်အိၣ်ဖဲလဲၣ်အိၣ်နီၤ, အဝဲ ပှၤဒွးတၢ်သ့သ့ၣ်တဖၣ်န့ၣ် အိၣ်ဖဲလဲၣ်အိၣ်နီၤ ဒွးဝဲတဘၣ်ဘၣ်န့ၣ် ဒီးကူစါယါဘျါဝဲကစီၤပၤတဂၤတန့ၢ်ဘၣ်. ဒီးကသံၣ်သရၣ်သ့ၣ်တဖၣ်န့ၣ်နီၤ ပှၤကူစါယါဘျါတၢ်သ့ၣ်တဖၣ်န့ၣ် ပျၢ်စုပျၢ်ခီၣ်လံနီၤ. အဃိန့ၣ် အိၣ်လီၤတဲာ်ဒီးကစီၤပၤန့ၣ် အိၣ်လီၤတဲာ်ဒီးကသံလီၤ. အဃိန့ၣ် ပှၤတကွၢ်လၢၤဘၣ်. အအိၣ်ဝဲယဲန့ၣ်နီၤ တနံၤနံၤတသီသီ တနံၤနံၤတသီသီနီၤ. ပမ့ၢ်တဲန့ၣ်နီၤ အိၣ်ဝဲဒၣ်ဒီးအဖိခွါခံဂၤန့ၣ်နီၤ အဖိခွါလၢအဒိၣ်တဂၤန့ၣ် အဘၣ်တၢ်ယုၢ်န့ၢ်အမံၤလၢထီန့ၢ်မူ ထီန့ၢ်မူ, ဒီးလၢအဆံးတဂၤန့ၣ် ဘၣ်တၢ်ယုၢ်န့ၢ်အမံၤလၢလုၢ်ပှ့ၤဒိၣ်နီၤ. ပှၤကစီၤပၤဖိခွါခံဂၤန့ၣ် အဲၣ်အပၢ်ဂ့ၤမး, ကဟုကယာ်အပၢ်ဂ့ၤမး, ပှၤမ့ၢ်မၤန့ၢ်ဝဲမ့ၤဖိထံဖိ အဟ့ၣ်ဒုးလုၢ်ဝဲထံအနိဧါ, ဒီးပှၤလၢကစီၤပၤဒီး ပှၤအံးထွဲကွၢ်ထွဲအအိၣ်လီၤသ့ ပှၤအပျဲၢ်သ့ၣ်တဖၣ်န့ၣ်နီၤ. အဃိန့ၣ် နာ်က့န့ၣ် ကစီၤပၤဖိခွါခံဂၤန့ၣ် အဲၣ်အပၢ်တုၤလီၤတီၤလီၤနီၤ, အဲၣ်အပၢ်ဂ့ၤမး. ပမ့ၢ်တဲန့ၣ်နီၤ ကစီၤပၤန့ၣ် အိၣ်မူဝဲဒၣ်တနံၤဘၣ်တနံၤ တသီဘၣ်တသီ တလါဘၣ်တလါနီၤ, ပှၤတၢ်န့ၣ်ထီၣ်ဘးမ့ၢ် ပှ့ၤသီပှ့ၤလါလၢ ဖဲန့ၣ်နီၤ ကအိၣ်သၢလါလွံၢ်လါနီၤ. အဃိန့ၣ် ဘၣ်တနံၤန့ၣ် သရၣ်အိၣ်ဝဲဒၣ်တဂၤနီၤ, ပှၤကသံၣ်သရၣ်အိၣ်တဂၤ အဟဲလၢကစီၤပၤအအိၣ်န့ၣ်, ဒီးအဟဲဘျီဒီး တဲဝဲကစီၤပၤန့ၣ် ကစၢ်စီၤပၤဧၢ တဲဝဲဒၣ်, ကသံၣ်ဒီး ပှၤကူစါယါဘျါဒီးဃၣ်ဃုာ်တအိၣ်လၢၤဘၣ်, နာ်က့ကသံၣ်အိၣ်တခိၣ်, ကသံၣ်တခိၣ်န့ၣ်ဒီး နဘၣ်လဲၤမၤန့ၢ်အီၤကဲကွၢ်ကဲခဲလီၤ. ကသံၣ်တခိၣ်န့ၣ် ထဲနနၢဘၣ်အကၠိကမီၤမးန့ၣ် နနၢဘၣ်တၢ်နမူမးန့ၣ် အဝဲဒၣ်နတၢ်ဆါန့ၣ်ဘျါဒံး. ကစီၤပၤတဲဝဲဒၣ် အဲ အဝဲ နကသံၣ်တခိၣ်န့ၣ် မ့ၢ်ကသံၣ်မတၤခါလဲၣ်ဒီး နကဲတဲပျးစၢၤဝဲသ့, နတဲပျးမ့ၢ်ဝံၤဘျီဒီး ယကမၢ ယပှၤထံဖိကီၢ်ဖိသ့ၣ်တဖၣ်န့ၣ် ကွၢ်ဃုန့ၢ်ယၤမး ယကဟ့ၣ်ဒီး အလုၢ်အပှ့ၤအစု လဲၤခီလဲၤယၤ. ဒီး ဖဲန့ၣ်န့ၣ် သရၣ်တဂၤန့ၣ်တဲပျးလံနီၤ, စီၤပၤဧၢ တဲဝဲဒၣ် လၢ အဝဲဒၣ် ကစၢၢ်ကဆီဝါ, ကစၢၢ်ဖျၢၣ်န့ၣ် ဘၣ်တကိးလၢကဆီဝါန့ၣ်, လၢကဆီဝါကစၢၢ်န့ၣ် တဲဝဲဒၣ်, နလဲၤမ့ၢ်တုၤလၢကဆီဝါကစၢၢ်န့ၣ် လၢကဆီဝါကစၢၢ်အမဲာ်ညါန့ၣ် နလဲၤတစဲးဝဲန့ၣ် နကထံၣ်ဒီးပျီဖးလဲၢ်တဘ့ၣ်, ပျီတဘ့ၣ်န့ၣ် အိၣ်ဝဲဒၣ်ဒီးကမါတဖျၢၣ်, ကမါတဖျၢၣ်ဝဲန့ၣ် အအိၣ်ဒီးတကီဖီထူ အဝဲဒၣ်တပီၤ, တကီထူတပီၤန့ၣ်ဒီး နလဲၤမၤမ့ၢ်န့ၢ်န့ၣ် နတၢ်ဆါန့ၣ်ကဘျါက့ၤလီၤ. ပှၢ်ဖဲဖဲန့ၣ် ကစီၤပၤဒီးသူၣ်ခုသးခုထီၣ်လံဒီး ဖဲဖဲန့ၣ် ကစီၤပၤန့ၣ် စံးဘျုးစံးဖှိၣ်ဝဲဒၣ်သရၣ်တဂၤန့ၣ်ဘျီဒီး သရၣ်တဂၤန့ၣ် က့ၤဝဲဒၣ်ဒီး အဝဲက့ၤလီၤဖဲ အဝဲ ဃီလိာ်တစဲးဖိဒီး မ့ၢ်တဒုဒီး အဝဲ ကသံၣ်သရၣ်တဂၤန့ၣ် လီၤမၢ်န့ၣ် မ့ၢ်တၢ်ထံၣ်တၢ်တီမ့ၢ်ယၤလဲၣ်ဒီး ယဆိကမိၣ်ယကဘၣ်မ့ၢ်တၢ်ထံၣ်တၢ်တီလီၤ. ဘၣ်မနုၤကသံၣ်သရၣ်လၢဃၣ်ဃုာ်ကျါန့ၣ် တၢ်ပျၢ်စုပျၢ်ခီၣ်စီၤပၤလၢာ်လံဒီး အဃိန့ၣ် ကစီၤပၤန့ၣ် တမၤယံာ်မၤနီၢ်ဘၣ် တဲဒၣ်ဖိခွါန့ၣ်, ဖိခွါဧၢ တဲဒၣ် အဝဲဒၣ်မၤလီၢ်လီၤပှၤထံဖိကီၢ်ဖိသ့ၣ်တဖၣ်န့ၣ် ကိးဂၤဒဲး အဟဲ ဒိကနၣ်ဘၣ်, ယကတဲလီၤတၢ်တမံၤ, ပှၤလၢမၤမ့ၢ်န့ၢ်တဂၤန့ၣ် ယကဟ့ၣ်အီၤခိၣ်ဖး, ဘၣ်သ့ၣ်န့ၣ် ကဟ့ၣ်အီၤနိၣ်တကဝီၤညါ. အၢ ဒီးဖဲန့ၣ် ပှၤ အဖိခွါန့ၣ် ကိးထီၣ်မိၢ်ကၠံမၢ်ယၤဝဲန့ၣ်တဂၤ, ကဲ မိၢ်ကၠံမၢ်ယၤ အဝဲဒၣ် လဲၤကိးပှၤထံဖိကီၢ်ဖိမ့ၢ်ဟဲဒိကနၣ်လီၤ, ပကတဲလီၤတၢ်တခါ, ပှၤလၢမၤမ့ၢ်န့ၢ်ဒီး အဘူးအလဲဂ့ၤမး. အၢ ဒီးဖဲန့ၣ် ပှၤအပျဲၢ်ဖိသ့ၣ်တဖၣ်န့ၣ်ဒီး လဲၤလံ လဲၤကိးကတြီထီၣ်လံ. ကဲ ပှၤထံဖိကီၢ်ဖိသ့ၣ် ကစီၤပၤမၤလိာ်သု, သုဘၣ်လဲၤခဲအံၤလီၤ. ဒိ ကဲ ပှၤထံဖိကီၢ်ဖိသ့ၣ် အိၣ်လၢလီၢ်ယံၤဂ့ၤ အိၣ်လၢလီၢ်ဘူးဂ့ၤ, တလဲၤဘၣ်တသ့ဘၣ် ကဘၣ်လဲၤကိးဂၤဒဲးလီၤ. ဟံၣ်တဖျၢၣ်တဂၤ မ့တမ့ၢ်ဟံၣ်တဖျၢၣ်ခံဂၤ လဲၤတသ့ဘၣ်, မ့ၢ်တလဲၤဘၣ်တသ့ဘၣ် ဘၣ်လဲၤကိးဂၤဒဲးလီၤ. ဒိ ဟးဒိဝဲဒီးအမူလၢန့ၣ်ဒီး ပှၤဖဲန့ၣ်န့ၣ် တၢ်ဆၢကတီၢ်ဘၣ်ဒီးပှၤထံဖိကီၢ်ဖိဒူၣ်န့ၣ်ဒီး အဟဲလံ, ဟဲမးဘြုၤဘြုၤဘြုၤ အိၣ်လၢလီၢ်ယံၤ အိၣ်လၢလီၢ်ဘူးဧါ, ဟဲဒ်န့ၣ် ကစီၤပၤနီၢ်မဲာ်ညါန့ၣ် ပှဲၤထၢ ဘျီဒီး ကစီၤပၤဖိခွါန့ၣ်တဲလီၤလံ, ကဲ ဒူဖိသဝီဖိသ့ၣ်ဧၢ, ခဲခဲအံၤန့ၣ် ယလိၣ်ဘၣ်ဝဲဒၣ်တကီဖီထူ, တကီဖီထူ, ပှၤလၢမၤန့ၢ်ယၤမ့ၢ်န့ၢ်န့ၣ် ယကဟ့ၣ်အီၤတၢ်ထူးတၢ်တီၤဒီး ကွၢ်လၢဘၣ်သးန့ၣ်, မ့ၢ်သ့မ့ၢ်ဘၣ်န့ၣ် ယပၢ်ကဟ့ၣ်ဒီး နိၣ်တကဝီၤဒံး, ပှၤလၢမၤမ့ၢ်န့ၢ်န့ၣ် ဒီးပှၤထံဖိကီၢ်ဖိဒီးတဲဝဲ ဒီးကစၢ်စီၤပၤ, ပကဘၣ်လဲၤဃုဖဲလဲၣ်, နသုကဘၣ်လဲၤလၢကဆီဝါကစၢၢ်န့ၣ် လၢကဆီဝါကစၢၢ်အမဲာ်ညါလီၤန့ၣ် အိၣ်ဒီးပျီဖဲန့ၣ်တဘ့ၣ်, ပျီဖဲန့ၣ်တဘ့ၣ်န့ၣ် အိၣ်ဒီးကမါတဖျၢၣ်, လၢကမါတဖျၢၣ်န့ၣ်အပူၤန့ၣ် အိၣ်ဒီးတကီဖီထူဖဲန့ၣ်တပီး, တ သုလဲၤမၤမ့ၢ်န့ၢ်သုမါက့ၤကၠိၣ်မ့ၢ်တုၤန့ၣ် ပကဟ့ၣ်သုတၢ်ဘူးတၢ်လဲ, မ့ၢ်သုမ့ၢ်ဘၣ်န့ၣ် ပကဟ့ၣ်သုဒီးအဝဲဒၣ် နိၣ်တကဝၢၢ်ဒံး. ပဝဲပှၤထံဖိကီၢ်ဖိကနၣ်ဒ်န့ၣ် ပှၤလဲၤမၤဝဲတဘူၣ်နီတဂၤဂၤဘၣ်နီၤ, ပှၤလဲၤတဘူၣ်နီတဂၤ. ဖဲန့ၣ်ဘျီန့ၣ် ကစီၤပၤဒ်သူၣ်ဘၣ်ဖှီၣ်သးဘၣ်ဖှီၣ်ဒီးလံ ပှၤတလဲၤနီတဂၤဘၣ်ဘျီဒီး ပှၤတလဲၤနီတဂၤဒီး မ့မ့ၢ်လၢအဖိခွါခံဂၤဒီး အဲၣ်ဘၣ်အပၢ်ယဲနၤ, ဒီးအဖိခွါလၢအဒိၣ်ကတၢၢ်တဂၤန့ၣ် ထီန့ၢ်မူန့ၣ် တဲဒၣ်အပၢ်န့ၣ် ပၢ်ဧၢ, အဝဲဒၣ် ပျဲယၤခွဲးမး လၢယကလဲၤဃုန့ၢ်နၤ တကီၢ်ဖီထူအံၤ, ပှၤထံဖိကီၢ်ဖိဒီးတလဲၤဘၣ် အသ့ၣ်လဲၤတဘူၣ်ဘၣ်. ပှၤ ဖဲန့ၣ်န့ၣ် အပၢ်ဒီး တပျဲဘၣ်ဒီး တၢ်မုၢ်လၢ်တအိၣ်လၢၤဘၣ်. အပၢ်န့ၣ်အိၣ်ဒၣ် ကျဲတဘိလီၤ ကဘၣ်ပျၢ်လၢဖိန့ၣ်, အပၢ်ဒီးအၢၣ်လီၤဝဲန့ၣ်, ပှၤအၢၣ်လီၤဘျီဒီး ကစီၤပၤဖိခွါန့ၣ် ကတဲာ်ကတီၤထီၣ်သးလံ, လၢအဒိၣ်ကတၢၢ်ဂၤန့ၣ်, ကတဲာ်ကတီၤထီၣ်ကသ့ၣ်ယၤ ကတဲာ်ကတီၤထီၣ်ဝဲတၢ်အီၣ်တၢ်အီ လၢကလဲၤလၢကျဲအဂီၢ်န့ၣ်, ပှၤကတဲာ်ကတီၤထီၣ်သးဝံၤန့ၣ်, အိၣ်ဒီးမုၢ်ဝါထီၣ်တနံၤဘျီဒီး အဝဲထွဲထီၣ်ခီၣ်ဒီးဖျီဝဲဒၣ်န့ၣ်, လွဲထီၣ်လွဲ, လွဲထီၣ်လွဲ ပှၤလဲၤခီဝဲဒၣ်မဲမုၢ်ပျီခိၣ်, မဲမုၢ်ခိၣ်တဘ့ၣ်န့ၣ်ဒီး အိၣ်ဒီးတၢ်ကိးတၢ်ကဲဝဲဒၣ်ဒီး ကသ့ၣ်ဒ်ဒီး လဲၤဝဲကယီကယီကယီဒီး, ဒီးပမ့ၢ်တဲန့ၣ် လဲၤထီၣ်လၢဝဲမဲမုၢ်ခိၣ်တဘ့ၣ်, ဘျီဒ်န့ၣ် ခီထီၣ်လၢပှၢ်ပူၤဒီး ပှၤလဲၤဒီးပှၢ်ပူၤန့ၣ် ထီၣ်ထံကျိလီၤကစၢၢ် ဝးတခဲကျါ မ့ၢ်တၢ်ဆူၣ်တၢ်မဲ ပှၤ အတၢ်န့ၣ်ဘၣ်လဲၤဝဲကကီခဲခဲယဲလီၤ. လဲၤဝဲဒၣ်ပှၢ်တဘ့ၣ်န့ၣ် ဖျိထီၣ်ဘျီဒီး ထံၣ်ဝဲဒၣ်လၢကစၢၢ်ဖးဒိၣ်တဖျၢၣ်န့ၣ်, ကစၢၢ်ဖးဒိၣ်တဖျၢၣ်ဒီး အဝဲသ့ၣ်ညါလံ ကစၢၢ်ဖးဒိၣ်တဖျၢၣ်ဒီးမ့ၢ်ဒၣ် အဝဲဒၣ်ကဆီဝါကစၢၢ်လီၤ. ဘၣ်တၢ်တဲဝဲဒၣ်ကဆီဝါကစၢၢ်ဝဲန့ၣ် အိၣ်ဘံဘၣ်, နလဲၤဝဲတသ့ နလဲၤဝဲတသ့မ့ၢ်တဘၣ်ဒီး နလီၤတဲာ်ဒီးနသံန့ၣ်, ဘၣ်ဖဲန့ၣ် စီၤပၤဖိခွါဒီးတတူၢ်စူၤဘၣ်န့ၣ်, အဝဲလဲၤထီၣ်ထီၣ်ကသ့ၣ်န့ၣ် ထီၣ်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 , မ့ၢ်လဲၤကဝဲအပိၢ်စၢ်ယဲလၢသ့ၣ်ညါဘၣ် ကသ့ၣ်တဒ်န့ၣ် အခီၣ်တဘျီဒ်န့ၣ် လီၤတဲာ်ဒီးပှၤလူၤပှၤကညီလၢတဖျၢၣ်န့ၣ်, ကသ့ၣ်ဒ်န့ၣ်လီၤတဲာ်ညါ ဝံၤဘိလၢလုၢ်ကျါန့ၣ် သံကသ့ၣ်ဒ်န့ၣ်, မ့မ့ၢ်လၢကစီၤပၤဖိခွါန့ၣ်ဒီး အဝဲလီၤတဲာ်န့ၣ် အစုန့ၣ် လဲၤပျံၤဝဲဒၣ်သ့ၣ်ဒ့ချၢ, သ့ၣ်ဃံမုၣ်ချၢတဘိဖဲန့ၣ်, အဝဲတၢ်ကိးညါဝဲပျံၤန့ၣ်ဝဲ ချၢလၢသ့ၣ်ဃံမုၣ်တဘိ တလီၤတဲာ်ဒံးဘၣ်. ပှၤဖဲန့ၣ် အဝဲဂုာ်ကျဲးစၢးက့ၤထီၣ်က့ၤထီၣ်က့ၤထီၣ်တုၤလၢကျဲန့ၣ်, လၢကစၢၢ်ကျဲဘိန့ၣ်ဒီး ဒီးအဝဲဒၣ်က့ၤထီၣ်တုၤလၢကျဲဝဲဒၣ် အဝဲဆဲးလဲၤက့ၤဒီး လဲၤဒီးလဲၤ, လဲၤဒီးလဲၤ, လဲၤလဲၤလဲၤတပျၢ်ဖိန့ၣ် ကွၢ်ကၠိလၢတၢ်မဲာ်ညါန့ၣ် အိၣ်ဒီးဝ့ၢ်ဖးဒိၣ်ဝဲန့ၣ်တဖျၢၣ်, ပှၤဝ့ၢ်ဖးဒိၣ်ဖဲန့ၣ်တဖျၢၣ်ဒီး ပှၤခိးပဲတြီသ့ၣ်အိၣ်ကနၤလီၤ, အအိၣ်ဒီးတံၤဒီးပျဲၢ်ကနၤ, ဖဲန့ၣ်အဝဲလဲၤဒ် အဝဲတဲဝဲဒၣ်ပှၤခိးကြဲးပဲတြီ, ပှၤခိးကြဲးဖိန့ၣ်, တဲဝဲနသုတၢ်အီၣ်တၢ်အီတအိၣ်နီတစဲးဧါဒီး ယဘၣ်သးအီထံ ယဘၣ်သးအီၣ်တၢ်အီရၤမး, ယတၢ်အီၣ်တၢ်အီတအိၣ်လၢၤဘၣ်. အၢဒီးတဲဝဲဒၣ် လၢန့ၣ် ပနီၢ်ပၤမုၣ်ဒီးအိၣ်ခိးလီၤပာ်နၤလံ, အဃိန့ၣ် လဲၤလၢပနီၢ်ပၤမုၣ်အိၣ်န့ၣ် က့ၤဒုးအီၣ်ဒုးအီနၤ. အၢဒီး ဖဲန့ၣ်ပှၤကွဲဒီး ပှၤဖီၣ်ဒီးစုဒီး ပှၤလဲၤမုာ်ဝဲဒၣ်လၢနီၢ်ပၤမုၣ်အအိၣ်န့ၣ်, လဲၤတုၤလၢနီၢ်ပၤမုၣ်အအိၣ်ဝံၤဒီး ကဆီဝါနီၢ်ပၤမုၣ်န့ၣ်ဒီး ကစၢၢ် ကဆီဝါကစၢၢ်နီၢ်ပၤမုၣ်ဖိဂၤန့ၣ် လဲၤဘျုးဝဲဒၣ်ထံတခွး ဟဲက့ၤဒုးအီၣ်ဝဲန့ၣ် ဟဲဘျုးဝဲခံခွး အကစၢ်အဂီၢ်တခွး ဒီးစီၤပၤဖိခွါန့ၣ်အဂီၢ်တခွးန့ၣ်, အဃိန့ၣ် ဟ့ၣ်ဒုးအီၣ်ဝဲထံတခါန့ၣ် မ့ၢ်ထံမနုၤလဲၣ်သ့ၣ်ညါဘၣ်. စီၤပၤဖိခွါဒီးလၢတၢ်သူၣ်အူသးအူသးအပူၤန့ၣ် အီလီၤဝဲထံတခွါဒီး ကြီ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  အီလီၤဝဲဝံၤဘျီဒီး အတၢ်သးပ့ၤနီၣ်သးန့ၣ်, အတၢ်သးပ့ၤနီၣ်သးဝံၤဘျီဒ်န့ၣ်, ပှၤတုၤလၢအဝဲနီၣ်ထီၣ်က့ၤသးဘျီ, အဝဲကွၢ်လီၤအစုအခီၣ် ပှၤကမဲာ်တံၢ်ဒီးထးသၢဖးန့ၣ်ဒီး, ဖဲန့ၣ်န့ၣ် အဝဲမၤတဘၣ်ပှၤဖီၣ်တံၢ်အီၤလံဒီး ဖဲန့ၣ်န့ၣ် အဝဲ ဘၣ်ယီၤဝဲဒၣ်လၢၢ် ဘၣ်ယီၤဝဲဒၣ်လ့ဖဲ ဝ့ၢ်တဖျၢၣ် ဖဲကဆီဝါအဝ့ၢ်ဝဲန့ၣ် ကစၢၢ် ကဆီဝါကစၢၢ် နီၢ်ဘါမုၣ် အတၢ်လီၢ်တၢ်ကျဲန့ၣ်ဒီး အဝဲဘၣ်ယီၤဝဲဒၣ်လၢၢ်ဝဲန့ၣ် ပှၤမၢကဲကုၢ်အဝဲန့ၣ် ဘၣ်ပှၤစ့ခီၣ်ဒီးထးသွဲဖးန့ၢ်လီၤဒီး တၢ်တဲသးအိၣ်မၤဝဲဒၣ်တနံၤဘၣ်တနံၤ တသီဘၣ်တသီ တလါဘၣ်တလါဘၣ်န့ၣ် ပှၤမ့မ့ၢ်လၢအပၢ်ဒီး တၢ်လီၤတိၢ်လီၤဆီဘၣ်အီၤယဲဒီး ယဖိခွါယပျၢ်ဒီး ယဖးယံာ်လံဒီး တၢ်က့ၤနီတထံၣ်ဒီး ပှၤဖဲန့ၣ်န့ၣ် ဘၣ်လၢအဒ့ဖိအဒ့ခွါတဂၤန့ၣ် က့ၤထီၣ်ယဲ ဒီးဖဲလဲၣ်ဘၣ်ကစၢ်စီၤပၤ နဒၣ်အံၤ ကၠီဒိၣ်တဂၤဒီး လဲၤဒ်တဟဲက့ၤနီတဘျီလၢၤ, မ့ၢ်ယကဘၣ်လဲၤပိာ်ကၠိဂ့ၤဘၣ်. ဒီးအပၢ်ဒီးတဲဝဲလဲၤတဂ့ၤ ဖိခွါ နအိၣ်တ့ၢ်တဂၤလီၤအဃိန့ၣ်လဲၤတဂ့ၤ, နမ့ၢ်လဲၤဒ်ဘၣ်အိၣ်တ့ၢ်တဂၤဒ်ဘၣ်အိၣ်တမုာ်ဘၣ်. တဲဝဲဒၣ်သံယမူဂ့ၤ ပၢ်ဧၢ, ယမ့ၢ်လဲၤဘၣ် ကကဲဘျုးကဲဖှိၣ်ဒိၣ် နအိၣ်ယယၤဒံး, ကဂ့ၤဒိၣ်န့ၣ် ပအိၣ်ယၤဒံး, အဃိန့ၣ် ယကလဲၤဟ့ၣ်ဘၣ်ယၤအခွဲး. ပှၤဃ့ဝဲယံာ်ယံာ်ယံာ်ဒီး ပၢ်ဒီးကနၣ်ဒီး မ့ၢ်တက့ၢ်ဒီး မ့ၢ်အိၣ်ယၤဒီး တၢ်ဆူးတၢ်ဆါတဘျါဘၣ်ဒီး အဖိခွါမ့ၢ်လဲၤဒီး မ့ၢ်ကစၢၢ်ဒီး လဲၤမၤဝဲမ့ၢ်န့ၢ်ဒီး အတၢ် ယသးတၢ်ဆူးတၢ်ဆါဒီးကဘျါက့ၤ. အဃိန့ၣ် အဝဲဟ့ၣ်လီၤဝဲအခွဲးန့ၣ်, ဟ့ၣ်လီၤခွဲးအခွဲးလၢအဖိခွါဘျီဒီး အဖိခွါဒီးကတဲာ်ကတီၤထီၣ်သးလံ, အဖိခွါလၢအဝဲ လုၢ်ပှ့ၤဒိၣ်န့ၣ်ဒီး အဖိခွါသဒါန့ၣ် ကတဲာ်ကတီၤထီၣ်သးလံ, လၢတၢ်အီၣ်တၢ်အီဒီးကသ့ၣ်ယၤ, လဲၤဒ်လဲၤကွဲအပျဲၢ်ဒီဂၤဘၣ်, လၢအဝဲၢ်ခွါနာ်က့ဒီး အတလဲၤကိးကၠီ တလဲၤကိးအပျဲၢ်ဒီဂၤဘၣ် လဲၤတဂၤ, အကၢ်တကဲလဲၤတဂၤ ပှၤ ပမ့ၢ်တဲန့ၣ် မုၢ်ဟါလီၤတဟါ မုၢ်ဝါထီၣ်ဘျီဒ်န့ၣ် အဝဲဒၣ် ဒၢးဒီးကသ့ၣ်ဒီးလဲၤဝဲဒၣ်တၢ်န့ၣ်, ပှၤလဲၤလဲၤလဲၤခီၣ်ထံးကျိ လိၤကစၢၢ်ထီၣ်ကလိ ဒီးလဲၤတုၤလၢပျီဖးလဲၢ်တဘ့ၣ် မဲာ်မုၣ်ပျီခိၣ်န့ၣ် ဝၣ်အဝဲ ခီထီၣ်လံ ပျီတဘ့ၣ်ဒီး တၢ်ကိၢ်တၢ်ကဲၤနာ်က့န့ၣ် ခဲဘၣ် လဲၤလီၤ. လဲၤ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  ပမ့ၢ်တဲလၢဖုၣ်န့ၣ် တလၢကွံာ်ဝဲဒၣ်ပျီဖးလဲၢ်တဘ့ၣ်န့ၣ်, အဝဲဒၣ် မဲာ်မုၣ်ပျီခိၣ်တဘ့ၣ်န့ၣ်, ဒီးအဝဲလဲၤတုၤဒီးလၢပှၢ်ဖးဒိၣ်တဘ့ၣ်န့ၣ်, ပှၤလဲၤလီၤလံလၢပှၢ်ဝဲန့ၣ် ပှၤ ဒီးတၢ်ခဲဒီးကျဲန့ၣ်အိၣ် လၢအကၠီလံာ်အလီၢ်န့ၣ် ကွၢ်ဝဲဖျါကဒုကဒု, ဒီးဖဲန့ၣ်လဲၤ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  တလၢတၢ်ကွံာ်ပှၢ်ဖးဒိၣ်တဘ့ၣ်န့ၣ် ကွၢ်ကၠိလၢမဲာ်ညါန့ၣ် ကဆီဝါကစၢၢ်ဒုးဖျါထီၣ်လံ. ပှၤဖဲန့ၣ် အကၢ်သူၣ်ခုသးခုဒီး အဝဲလဲၤဝဲဒၣ်ဖဲ အဝဲကျဲတဘိ လီၢ်လီၢ်ဖဲအကၠီလဲၤန့ၣ် ပှၤလဲၤလဲၤလဲၤ ပှၤဘၣ်လဲၤထီၣ်ဒီးကစၢၢ်န့ၣ် ဘၣ်လဲၤဝဲဒၣ်ကီကီခဲခဲ ဘၣ်လဲၤခီဝဲဒၣ် မ့ၢ်လဲၤထံကျိထံကွၢ်မ့ၢ် တၢ်ဆူၣ်တၢ်မဲ ပှၤအဝဲတတူၢ်ဆူဘၣ် အဝဲဂုာ်ကျဲးစၢးလဲၤလီၤ. လဲၤထီၣ်ဒီးထီၣ် ထီၣ်ဒီးထီၣ်ကစၢၢ်ဖျၢၣ်န့ၣ်ဒီး ကစၢၢ်ကပၤဒုးကျဲအိၣ်ဒီး ကျဲ ဖဲလဲၤကသ့ၣ်ခီယိာ်တဘ့ၣ်န့ၣ်ဒီး အဝဲလဲၤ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 တုၤဖဲအကၠီ အဝဲအကသ့ၣ်လီၤတဲာ်အလီၢ်န့ၣ်ဘျီဒီး အဝဲတက့ၢ် အကစၢ်န့ၣ်လီၤတဲာ်လီၤ. ကသ့ၣ်န့ၣ်လီၤတဲာ်ယါ အကစၢ်ဒီး သ့ၣ်သ့ၣ်ဘၣ်ဘၣ်ယဲလီၤတဲာ်ဘၣ် အဝဲဖံးထွဲးကသ့ၣ်ချုးဖဲန့ၣ်တဘိဒီး မ့မ့ၢ်လၢကသ့ၣ်ဒီးတၢ်အီၣ်တၢ်အီကျါဒီး လီၤတဲာ်လၢ အဝဲတူၢ်ကျိန့ၣ် ဘြီ လီၤတဲာ်တုၤလၢ လီၤတဲာ်တုၤဒီး ကသ့ၣ်ဒုးတသံ တၢ်ဘၣ်လီၤတဲာ်ဖးထီယါဒီး အဃိန့ၣ် အဝဲဒၣ်မၤတဘၣ်ဘၣ်. အဝဲန့ၣ် ဟဲက့ၤဂုာ်ကျဲးစၢး ဟဲက့ၤထီၣ် ဂုာ်ကျဲးစၢး ဟဲက့ၤထီၣ်မၤမၤဒီး ကစၢၢ်ပာ်လိၤန့ၣ် ဟဲက့ၤထီၣ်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 ဖံးထုး ထီၣ်တဃၣ်ဖံးထုး ယဲယဲယဲ အဝဲဂုာ်ကျဲးစၢးယဲယဲဘျီဒီး ထီၣ်ဘးတုၤလၢကျဲတဘိန့ၣ်ဒီး ဒီးအဝဲ ဃိဒီးကျဲတဘိန့ၣ်လံ ပိာ်ဝဲဒီးကျဲတဘိန့ၣ် ပိာ် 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 ပိာ်ဝဲဒၣ်တကၠိဖိန့ၣ် ကွၢ်ကၠိဝဲလၢတၢ်မဲာ်ညါဒီးအိၣ်ဒီးဝ့ၢ်တဖျၢၣ်, ဝ့ၢ်တဖျၢၣ်န့ၣ် ဘၣ်တၢ်ကိးလၢ က ဆီဝါကစၢၢ်, ကဆီဝါကစၢၢ်အဝ့ၢ်ဒီး ဖဲန့ၣ် အဝဲ လဲၤဒီးထံၣ်ဝဲပှၤခိးပဲတြီ ခိးတြဲၤဒူၣ်န့ၣ်, ဒီးအဝဲလဲၤဘျီဒီး အဝဲတဲန့ၣ် ပှၤခိးတြဲၤဒူၣ်န့ၣ် တဲဝဲ, ဝ့ၢ် ဖါတံၢ်သ့ၣ်ဧၢ, နသုထံအိၣ်နီတစဲးဧါ, ယဘၣ်သး ယသးအူသးထံတပှၢ်န့ၣ်, လၢယတၢ်အိၣ် ယတၢ်ဖိတၢ်လံၤဒီး ယတၢ်အီၣ်တၢ်အီတအိၣ်နီတမံၤဘၣ်. သုဟ့ၣ်ဒီးယၤထံတစဲးဖိကသ့ယၤနၤ. သ့သ့သ့ တဲဝဲလၢန့ၣ် ဒီးပှၤမုၣ်ဖိန့ၣ် အိၣ်ခိးလီၤနၤလံ. နလဲၤမ့ၢ်တုၤဒီး အီၣ်ဘၣ်ထံလီၤ, အဝဲဟဲကၠီၣ်န့ၢ်နၤဒီးထံတခွး. ဖဲန့ၣ် စီၤပၤဖိခွါသဒါန့ၣ် လဲၤလၢကျဲန့ၣ် အကွၢ်ကၠိဝဲဖဲန့ၣ်, ပှၤဘၣ်ယီၤလၢယီၤလ့ဒူၣ်န့ၣ်ဒီး အိၣ်ထဲအဃံလီၤ လၢအကျါန့ၣ် အဝဲကွၢ်ကၠိဝဲထံၣ်ဝဲလၢအကၠီန့ၣ် တဲဝဲဒၣ်, အကၠီန့ၣ်က့ဘၣ်ယီၤလၢဖးန့ၣ်ဒီး ဖဲန့ၣ် စီၤပၤဖိခွါသဒါန့ၣ် လဲၤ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  လဲၤတုၤလၢဒီးပှၤမုၣ်ဒီး ဒီးပှၤမုၣ်န့ၣ် ဟ့ၣ်လီၤဝဲ တၢ်ထံတခါန့ၣ် လီၤဂာ်လၢသံးမး. အဃိန့ၣ် စီၤပၤဖိခွါသဒါဒီး တဲဝဲသးတအီသံးဘၣ်, ဟ့ၣ်အီသးလၢထံယိယိဖိန့ၣ်ဘၣ်လီၤ. ဖဲန့ၣ်ဘျီန့ၣ် ဒီးပှၤမုၣ်ဖိန့ၣ် ကဆီဝါကစၢၢ်ဒီးပှၤမုၣ်ဒီး မ့ၢ်အီ စီၤပၤဖိခွါသဒါဒီးတအီဘၣ်န့ၣ် ဃ့အီဝဲလၢထံန့ၣ် ပှၤမ့ၢ်အီဝဲခံထံၣ်သၢထံၣ် ကစီၤပၤဖိခွါဒီး ဒွးဘၣ်လံ, တၢ်ပှၤမုၣ်တဂၤဒီး လီၤတိၢ်လီၤဆီတၢ်လံ, ပတအီဘၣ်မ့ၢ်အီဆူၣ်လဲၤလိၤ, ပှၤဝဲ ပှၤဟ့ၣ်လီၤယဲၢ်ယဲၢ်ဝဲဝဲဖီၣ်ဝဲဖီၣ်ဝဲဘျီဒီး အသ့ၣ်ဆ့ၣ်နီၤဖဲ တၢ်မဲာ်ညါဖဲကၠိဘှဲခိၣ်န့ၣ်ခံဂၤန့ၣ် အဝဲကွၢ်ဝဲလၢ ကဆီဝါ ဒီးပှၤမုၣ်ဖိဝဲန့ၣ် ကဆီဝါကစၢၢ် ဒီးပှၤမုၣ်ဖိန့ၣ် အမဲာ်ချံတလံၣ်ဘျီဒီး အဝဲတီလဲဝဲဒၣ်ထံတခွဲး, ဒီးဒီးပှၤမုၣ်ဖိဝဲဒၣ်ထံခွဲးန့ၣ် တီလဲဝဲဃဲ, တီလဲဝံၤဘျီလၢ ပမ့ၢ်တဲလၢ တဲဂ့ၤလၢကွဲဒီး cheese နီၤ, အသ့ၣ်ထဲးဒံခွါဝံၤဘျီဒီး အသ့ၣ်အီဝဲန့ၣ်, စီၤပၤဖိခွါအီဝဲတဘၣ်နီတမံၤဒီး မ့မ့ၢ်လၢဒီးပှၤမုၣ် ကဆီဝါကစၢၢ် ဒီးပှၤမုၣ်ဖိဂၤဒီး အီဝဲဝံၤဘျီဒီး အတၢ်သးပ့ၤနီၣ်သး သံတယီၢ်န့ၣ်, ပှၤဖဲန့ၣ် ပှၤခိးတၢ်ဖိဒိၣ်န့ၣ် ဟဲတပျဲးကစီၤပၤဖိခွါသဒါန့ၣ်လံ, ဟဲတပျဲးဝဲဒၣ်လုၢ်ပှ့ၤဒိၣ်န့ၣ်လံ, ပှၤမ့မ့ၢ်စီၤပၤဖိခွါသဒါဒီး ဖီၣ်တ့ၢ်ဃာ်ဝဲဒၣ်ဒီးပှၤမုၣ်န့ၣ်, ဟဲတဂ့ၤ, နသုဟဲဒ်ယကမၤသံ နသုဒီးပှၤမုၣ်အံၤ, နာ်က့ ဟ့ၣ်က့ၤယၤ ယကၠီလၢာ်န့ၣ်ဒ်ဧါ ယဝဲၢ်ခွါလၢာ်န့ၣ်, ဟ့ၣ်က့ၤယၤတၢ်တဂၤန့ၣ် သုမ့ၢ်တဟ့ၣ်ဘၣ်ဒီး ယကမၤသံသုဒီးပှၤမုၣ်လီၤ. ပှၤဝဲမၤပျံၤမၤဖုးဝဲဒၣ်ပှၤပျဲၢ်ဝဲန့ၣ်ဘျီဒီး ပှၤဒီးပှၤမုၣ်ဝဲဒၣ်ပျဲၢ်ဒိၣ်န့ၣ် ပျံၤတၢ်ဖုးတၢ်ဘျီဒီး ဘၣ်ယိၣ်လၢ အဝဲအဒီးပှၤမုၣ်ဒီးကသံယဲဒီး အဃိန့ၣ် အဝဲဒၣ်လဲၤဟံးန့ၢ်ဝဲဒၣ် စီၤပၤဖိခွါလၢအဒိၣ်ကတၢၢ်န့ၣ် ထီန့ၢ်မူန့ၣ်, ပှၤလဲၤပျၢ်ဝဲ လဲၤဃ့ၢ်လီၤပျံၤသ့ၣ်မနုၤသ့ၣ် ပှၤဟဲက့ၤကိးဘျီဒီး မ့မ့ၢ်လၢကစီၤပၤဖိခွါဒီး ကၠီဝဲဒၣ်ဒီးဒီးပှၤမုၣ်တဂၤန့ၣ်, စီၤပၤဖိခွါသဒါန့ၣ် အဝဲလဲၤဝဲဒၣ်ဒီး အဝဲဒၣ် အဝဲၢ်န့ၣ် လဲၤဝဲဒၣ်ဆူညါန့ၣ်, ပှၤမၤတဲန့ၣ် လဲၤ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  ပှၤ ပမ့ၢ်တဲန့ၣ် အိၣ်ဒီးမဲာ်ကဲမုၣ်တမုၣ်ယဲဒီး ပှၤဒ်တဟဲလူၤလၢၤဘၣ် အသ့ၣ်လဲၤယံၤထီၣ်လံဒီး ပှၤပျဲၢ်တဟဲလူၤလၢၤဘၣ်ဘျီဒီး အသ့ၣ် နာ်က့ တၢ်ကီတၢ်ခဲဒုးအိၣ်ဒံး မဲာ်ကဲမုၣ်တမုၣ်န့ၣ် တၢ်တဲဝဲ ကမ့ၢ်အိၣ်ဒီးသးသမူန့ၣ် တၢ်တဲဝဲ ပှၤဝဲဘံဝဲဒၣ် ကဆီဝါကစၢၢ်ဒီးပှၤမုၣ်န့ၣ် မဲာ်ကဲမုၣ်န့ၣ် ဘံန့ၣ် အဝဲ ထီၣ်တကုာ်လံဒီး ပှၤမ့မ့ၢ်လၢကစီၤပၤဖိခွါလၢအဒိၣ်န့ၣ် တယၢ်ဒီးဒီဘၣ်ဘၣ်ဖိန့ၣ် သွါညါဖြး မဲာ်ကဲမုၣ်န့ၣ် တိၢ်ဖြး ဒီးဒီးပှၤမုၣ်ဖိန့ၣ် လီၤတဲာ်က့ၤ မုၢ်ကျူမုၢ်ကျူမုၢ်ကျူ ဘျီဒီး လၢလီၤတဲာ်တုၤလီၤဒီးကျါခိၣ်ဝဲဒီး ဒီးပှၤမုၣ်ဖိန့ၣ် နီၣ်ထီၣ်သး ပှၤနီၣ်ထီၣ်သးဘျီဒီး အဝဲန့ၣ် တဲန့ၢ်ဝဲဒၣ်ဒီးပှၤမုၣ်ဖိန့ၣ် ကဲ ခဲခဲဒ် နက့ၤလၢနခူနဝ့ၢ်သ့လံ ပတလဲၤကိးနၤဘၣ်, ခီ ပတၢ်လဲၤအိၣ်ဒံး ပတၢ်လဲၤဒံး ဘၣ်လဲၤခီဂာ်တၢ်ခီခီခဲခဲလီၤ. နလဲၤပိာ်ပခံတသ့ဘၣ်. က့ၤက့ၤလၢနတၢ်လီၢ်တၢ်ကျဲလၢနခူနဝ့ၢ်န့ၣ် ပဘျၢက့ၤနၤလံ. ပှၤဒီးပှၤမုၣ်ဖိတဂၤန့ၣ် ဆိကမိၣ်ဝဲဃဲဃဲဃဲ, ဘၣ်ပှၤတဂၤဒ် အမၤစၢၤယသးသမူ ပှၤယကဘၣ်ပိာ်ခံအသၢဒၣ်, ပှၤဖဲန့ၣ်ဒီးပှၤမ့ၣ်ဖိန့ၣ် တဲထီၣ်ဝဲဒၣ်န့ၣ်, ပှၤ ယအဲၣ်ဒိးလဲၤပိာ်သုခံဝံသးစူၤလီၤဒီး, ဒီးမ့တမ့ၢ်ဘၣ်လၢ နကၠီဘၣ်ဒီး ယၤဒီးယသံဧါ, အဝဲ မဲာ်ကဲမုၢ်ဘံယၤဒီး, ဒီးတကးဒံးဘၣ်န့ၣ် ခီဖျိလၢ အဝဲဒၣ် ယဖီၣ်ဘၣ်နကၠီယ့, ဒီးယမ့ၢ်ကုၢ်ဘၣ်နကၠီယ့, အဃိန့ၣ်ဒီး ပျဲယပိာ်နသုခံ, ခီပညီ ယဲသိးယမ့ၢ်ပိာ်နသုခံန့ၣ်ဒီး ယကမၤဘျုးမၤဖှိၣ်က့ၤသုဒီး ယဲသိးတၢ်ဘူၣ်တၢ်တီၢ်ဒီးယကန့ၢ်ဘၣ်က့ၤဒီး, ဒီးယကလီၤကၢ်က့ၤတၢ်လၢယမၤကမၣ်သ့ၣ်တဖၣ်န့ၣ် ပှၤဃ့ဝဲယုၢ်ယုၢ်ယုၢ်လီၤဒီး စီၤပၤဖိခွါခံဂၤန့ၣ် ကနၣ်တကဲအၢအၢ, နမ့ၢ်လဲၤဒီးလဲၤယၤ, ဖဲန့ၣ်န့ၣ် အဝဲသ့ၣ်သၢဂၤန့ၣ်ဒီး ပျဲၢ်ဒီးခံဒီးပိာ်လီၢ်ခံဒီးလဲၤဝဲဒၣ်န့ၣ်, လဲၤဒီးလဲၤ, လဲၤဒီးလဲၤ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  ထလၢဒီးကွ့ၢ်ကစၢၢ် ဖးထီၣ်တဖျၢၣ်န့ၣ်ဘျီဒီး အသ့ၣ်လဲၤတုၤဝဲဒၣ်လၢပျီဖးလဲၣ်တဘ့ၣ်န့ၣ်ဒီး အသ့ၣ်လဲၤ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  လၢပျီဖးလဲၣ်အသးကံၢ်ပူၤန့ၣ်ဒီး အအိၣ်ဒီးကမါတဘ့ၣ်, အိၣ်ဒီးကမါတဘ့ၣ်န့ၣ် အသ့ၣ်လဲၤတချုးတုၤလၢကမါဘျီဒီး လၢထံဖဲခိၣ်န့ၣ် ဟဲဖျါဒီးလၢ ပှၤပိာ်မုၣ်တဂၤ, ပှၤပိာ်မုၣ်ဂၤဒီး ဒိၣ်ဒၣ်စ့တံၢ်လီၤ, လီၤအဲၣ်လီၤကွံလီၤဒီး ပှၤမ့ၢ်လၢစီၤပၤဖိခွါသဒါဒီး လဲၤဒ်ထံၣ်လၢမုၣ်ကနီၤဒ် အၢ အဝဲကၠီၣ်ထံသးညါဖုမးတစဲးဒီး ပှၤဖဲန့ၣ် တၢ်ကလုၢ်သီၣ်ဒီးလံ, နသုဟဲမၤမနုၤဖဲလဲၣ်, တၢ်လီၢ်တၢ်ကျဲအံၤ ပှၤတဟဲနီတဂၤဂၤဘၣ်, ပှၤဟဲတုၤတဂၤလၢ်လၢ်န့ၣ် ကဘၣ်သံကိးဂၤဒဲးလီၤ, နသုဟဲတုၤလၢကျဲဒ်လဲၣ်. တမ့ၢ်ဘၣ်, ပဟဲဖဲန့ၣ်, စီၤပၤဖိခွါသဒါန့ၣ် ပဟဲဖဲန့ၣ်, ပဟဲလၢပလိၣ်ဘၣ်ဝဲဒၣ်တကီဖီထူတပီၤန့ၣ်, နသုလိၣ်ဘၣ်တကီဖီထူတပီၤန့ၣ်, ပှၤလၢလဲၤမၤန့ၢ်ဒုးသ့မး, သုလဲၤဖီၣ်, သုလဲၤမၤန့ၢ်မ့ၢ်ဝံၤန့ၣ် ပှၤလၢဖီၣ်ဘၣ်တကီဖီထူတဂၤန့ၣ်, အစုန့ၣ်ကဘၣ်တၢ်စူၢ်တၢ်ပျၢ်ဒီး လၢတလါတီၢ်ပူၤန့ၣ် ကဘၣ်သံဝဲဒၣ်လီၤ. ပှၤဖဲန့ၣ်န့ၣ် ပှၤသၢဂၤန့ၣ် စီၤပၤဖိခွါဒီး အဝဲဒၣ်ကဆီဝါကစၢၢ် ဒီးပှၤမုၣ်တဂၤဝဲန့ၣ်, ဒီး စီၤပၤဖိခွါသဒါန့ၣ်, စီၤပၤဖိခွါတၢ်သၢဂၤန့ၣ် တဲလိာ်သးလံဒီး လၢအဝဲဒၣ် စီၤပၤဖိခွါ အဖိခွါလၢအဒိၣ်တဂၤန့ၣ် တဲ တဲဝဲဒၣ်လၢ အပုၢ်န့ၣ်ဒီး, ကဲပုၢ်ဒ့, ကၠီကလဲၤဖီၣ်ဒီးဝဲတဲဒၣ်, ကၠီကလဲၤယူၤလီၤန့ၢ်အဝဲဒၣ်တကီဖီထူအံၤ, ဒီးက့ၤကၠီၣ်န့ၣ် ဘၣ်ကစၢ်စီၤပၤန့ၣ်, ဘၣ်ကစၢ်စီၤပၤမ့ၢ်ဘျါန့ၣ်ဘၣ်လံ, မ့မ့ၢ်လၢကၠီဒ်ကၠီကဟ့ၣ်လီၤကၠီသးသမူ, တလိၣ်ဘၣ် ကၠီသးသမူန့ၣ် မ့ၢ်ဘၣ်ဟ့ၣ်လီၤလၢဘၣ်ကစၢ်စီၤပၤအဂီၢ်န့ၣ် ကၠီကဟ့ၣ်လီၤဒၣ်ဝဲ. ပှၤမ့မ့ၢ်လၢအပုၢ်အီၤဒီး တသ့ဘၣ်ကၠီဧၢ, နကဲလၢယကၠီဒံး နကဘၣ်ထီၣ်ဒံးလၢကစီၤပၤဒံး, အဃိန့ၣ် ယကလဲၤလီၤယူၤ, ယမ့ၢ် ယစုမ့ၢ်ဘၣ်ဒီးတၢ်စူၢ်တၢ်ပျၢ်နာ်က့န့ၣ် လၢဘၣ်ကစၢ်စီၤပၤအဂီၢ်န့ၣ် ယကဟ့ၣ်လီၤဒၣ်ဝဲယသးသမူ. ပှၤ နတဲတထံၣ် ယတဲတထံၣ်ခံဂၤန့ၣ်, နတဲယတဲ နတဲယတဲ မ့မ့ၢ်လၢအကၠီတဂၤဒီး တဲအပုၢ်တနၢၤဒီး, ပှၤတဲအပုၢ်တနၢၤဘၣ်ဘျီ သးပှၢ်က့ထိအပုၢ်ဖး အပုၢ်လီၤဃံးဘြီ, အပုၢ်လီၤဃံးဘြီ အဝဲလဲၤဃ့ၢ်တဘျ့ အဝဲ လဲၤဃ့ၢ်တဘျ့လၢကမါခိၣ်န့ၣ်, လၢကယူၤလီၤထံဒီး အဝဲဒၣ် ကဆီဝါကစၢၢ်နီၢ်ဘၣ်မုၣ်န့ၣ် လဲၤဆီၣ်ဖီဖရူ, တဲဝဲကၠီဧၢ လၢယၤ ယကလဲၤလီၤယူၤ, ခီဖျိလၢနမၤစၢၤဘၣ်ယၤယ့, ဒီးနတၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ်, ယကဟ့ၣ်လီၤဒၣ်ဝဲယသးသမူ, ယကလဲၤယူၤလီၤ. ဒီးယမ့ၢ်ဘၣ်ဟ့ၣ်လီၤယသးသမူလၢနပၢ်အဂီၢ်န့ၣ် ယဟ့ၣ်လီၤဒၣ်ဝဲ. ပှၤဖဲနီၢ်ဘၣ်မုၣ် အဝဲကဆီဝါ ကစၢၢ်နီၢ်ဘၣ်မုၣ်န့ၣ် ကယူၤလီၤထံဒီး လၢန့ၣ် အဝဲကစီၤပၤဖိခွါသဒါန့ၣ် မၤကၠီမၤကၠါ အဝဲဆီၣ်ဖျိးက့ၤဒီး အဝဲဒၣ် ကဆီဝါနီၢ်ဘၣ်မုၣ် ကဆီဝါကစၢၢ်နီၢ်ဘၣ်မုၣ်ဂၤန့ၣ် ဆီၣ်ဖျိးဝဲဘျီဒီး မ့ၢ်လၢကစီၤပၤဖိခွါသဒါန့ၣ် ယူၤလီၤဝဲလၢထံကျါန့ၣ် ဘျီ ယူၤလီၤဝဲတထိၣ်ဝဲဒၣ် ဟဲက့ၤထီၣ်ကၠီၣ်ဒီးတကီဖီထူတပီၤ အအံၤကၠီ က့ၤကၠီၣ်တကီဖီထူတပီၤအံၤဒီး ယသးခုဒီးယသးခုက့ၤ, ယသးအုးဒီးယသးအုးက့ၤ, ယသးခုလၢယပၢ်န့ၣ်ကအိၣ်ဆူၣ်အိၣ်ချ့ဒီးက့ၤလီၤ. နာ်က့ဒီး ယသးအုးလၢယကဘၣ်သံဝဲဒၣ်လီၤ. ပှၤဝဲတဲဒၣ်ဝံၤန့ၣ်ဒီး အမ့မ့ၢ်လၢ အဝဲဒၣ်တကိးဖီထူအနီၢ်ပၤမံၣ်လၢပဘၣ်ခိးဝဲဒၣ်တကိးဖီထူတဂၤန့ၣ် တဲဒၣ်ဝဲဒၣ်လံ ကဲ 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 ပုၢ်ဖိဝဲၢ်ဖိသ့ၣ် အိၣ်ခိး အိၣ်ခိး အိၣ်ခိး, နသုတၢ်အံၤယယဲလဲၣ်, သုတဘၣ်ပျံၤတဘၣ်ဖုးတၢ်နီတမံၤဘၣ်. တကိးဖီထူဝဲန့ၣ် တအိၣ်ဒီးတၢ်စူၢ်တၢ်ပျၢ်နီတမံၤမံၤဘၣ်. ခီဖျိလၢသုအဲၣ်လီၤ သုအဲၣ်လိာ်သုသး, သုတီဒီးသုကလုၢ်, အဃိန့ၣ် သုဟ့ၣ်လီၤသုသးသမူ, အဃိန့ၣ်န့ၣ် တကိးဖီထူတပီၤအံၤန့ၣ် အတၢ်စူၢ်တၢ်ပျၢ်တအိၣ်နီတမံၤမံၤဘၣ်. အဃိန့ၣ် ဒ်သိးဒီး နသုတၢ်လိၣ်ဘၣ်န့ၣ် သုကကၠီၣ်သ့လီၤ. နာ်က့န့ၣ် ယကဘၣ်လဲၤပျၢ်သုခံ, ယမ့ၢ်တလဲၤပျၢ်သုခံဘၣ်န့ၣ် တကိးဖီထူတပီၤအံၤန့ၣ် ကလီၤယူၤလီၤဘဲ, ဒီးအတၢ်နၢမူသ့ၣ်တဖၣ်န့ၣ် တအိၣ်လၢၤဘၣ်. ပဝဲဖဲန့ၣ်ဘၣ်န့ၣ်ဒီး အသ့ၣ်လွံၢ်ဂၤန့ၣ် ပိာ်တၢ်ခံဒီး ဟဲက့ၤဝဲဒၣ်န့ၣ် ပမ့ၢ်တဲန့ၣ် ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤ ဟဲက့ၤ, ပမ့ၢ်တဲန့ၣ် ဟဲက့ၤကျဲလၢအဖုၣ်တဘိဒီး ဟဲက့ၤကျဲလၢအဘူးတဘိ, ဟဲက့ၤဘျီဒီး တုၤဝဲဒၣ်လၢ စီၤပၤအခူအဝ့ၢ်န့ၣ်, ပှၤမ့ၢ်တဲန့ၣ် လၢကစီၤပၤတဂၤန့ၣ် ပှၤဟဲကစီၣ်ဖီန့ၣ် တတုၤန့ၣ်ဒီး အတၢ်နၢမူန့ၣ် အကန့ၢ်ဘၣ်တထံၣ်ဃီန့ၣ် တၢ်တဲဝဲဒၣ်လၢ ကစီၤပၤတဂၤန့ၣ် အစုဖိခီၣ်ဖိန့ၣ် ဟဲဆိၣ်ထီၣ်ကဒါက့ၤ, ဒီးမ့ၢ်တဲန့ၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် အဘျါလၢကၠီပလီ, အဃိန့ၣ် အဝဲဒၣ်လီၤကမုၢ်ကမၣ်ဒီး ဖဲန့ၣ်န့ၣ် အဝဲထံၣ်ကၠိဂၤဖိခွါက့ၤထီၣ်လၢဃီလိၤလံ. ဘျီဒ်န့ၣ် အဝဲတဲ ဟဲက့ၤတုၤလံအဖိခွါ, ဟဲက့ၤတုၤလံပၢ်ဧၢ, ပၢ်လၢ နကွၢ်လၢအံၤ ပၢ်ဘျါလံ, ဝါ, ယပၢ်ဘျါလံ, ယပၢ်ဘျါလံနၤ, ပှၤဖဲန့ၣ် အဝဲသ့ၣ်န့ၣ် သူၣ်ခုသးခုဒီး ပှၤဘၣ်ဒီးစံးဘျုးစံးဖှိၣ်ဝဲအဖိခွါခံဂၤန့ၣ်, မ့တမ့ၢ်လၢသုခံဂၤဘၣ်ဒီး ပၢ်ဒုးကသံယယါလီၤ. ဒီး တဲဝဲပၢ်ဧၢ တလိၣ်နစံးဘျုးစံးဖှိၣ်ယၤဘၣ်, နဘၣ်စံးဘျုးစံးဖှိၣ်လၢ အဝဲဒၣ် လၢတၢ်ပိာ်မုၣ်ခံဂၤဃီ အသ့ၣ်န့ၣ်အိၣ် အဝဲသ့ၣ်မၤစၢၤပှၤ, မ့တမ့ၢ်လၢအသ့ၣ်မၤစၢၤပှၤဘၣ်ဒီး ပမၤတန့ၢ်ယဲဘၣ်. ပှၤ စီၤပၤန့ၣ် စီၤပၤစံးဘျုးစံးဖှိၣ်ဒီးတၢ်ပိာ်မုၣ်ခံဂၤန့ၣ်ဒီးလံနၤ, တၢ်ပိာ်မုၣ်ခံဂၤဒီးတဲ တလိၣ်ဘၣ် ဘၣ်ကစၢ်စီၤပၤဧၢ တဲဝဲ, တၢ်အံၤတမ့ၢ်လၢသးဘၣ်, လၢနဖိခွါခံဂၤလီၤ. တၢ်လဲၤလီၤယူၤန့ၢ်ဒၣ်န့ၣ် အိၣ်နဖိခွါသဒါလီၤ. အဃိန့ၣ် ပှၤ အပၢ်ဒုးစံးဘျုးစံးဖှိၣ်ဒီးအဖိခွါသဒါလၢ တဲဝဲ, ပၢ်ဧၢ တဲဝဲ တမ့ၢ်သးဘၣ် တဲဒၣ် သးလဲၤလီၤယူၤန့ၢ်ဒၣ်က့ဒီး ခီဖျိလၢ အဝဲဒၣ် တကီဖီ အဝဲဒၣ်အနီၢ်ပိာ်မုၣ်တဂၤ မ့တမ့ၢ်လၢတကီဖီထူအနီၢ်ပိာ်မုၣ်တဂၤဒီး ပဟဲက့ၤကၠီၣ်ဖီခါအံၤတတုၤဘၣ်. ပှၤဖဲန့ၣ် အပၢ်ဒုးသ့ၣ်ညါလံ ပှၤတဒူၣ်ဒီး မ့ၢ်ပှၤလၢအိၣ်ဒီးတၢ်အဲၣ်တၢ်ကွံတၢ်ဃူတဖိးလီၤမ့ၢ်, မ့မ့ၢ်ယဲန့ၣ် စံးဘျုးစံးဖှိၣ်သုခဲလၢာ်လီၤ. သုမၤတၢ်ဂ့ၤကိးဂၤဒဲးလီၤ. ခီဖျိလၢသုဘျုးသုဖှိၣ်အဃိန့ၣ် ယတၢ်ဆူးတၢ်ဆါသ့ၣ်တဖၣ်အံၤဘျါက့ၤလီၤ. ပှၤဖဲန့ၣ် ကစီၤပၤဒီးကွၢ်ထီၣ်ဝဲဒၣ် အဖိခွါလၢအဒိၣ်န့ၣ် ကဲဖိခွါဒိၣ်, မၤယီၤလီၤအံၤ, တၢ်ပိာ်မုၣ်ခံဂၤန့ၣ် ကွၢ်တဂ့ၤနီတဂၤ, ကွၢ်ဂ့ၤဝဲယါပၢ် လၢကဆီဝါကစၢၢ် နီၢ်ပိာ်မုၣ်တဂၤဒီး ယစဲးအီၤမးပၢ်, နမ့ၢ်ဒ့ဒီးဖျီဒီးယၤဒီး ပှၤယအဲၣ်ကဲယပီကဲဒၣ် ပၢ်ဖဲန့ၣ်န့ၣ် မ့မ့ၢ်လၢကဆီဝါ ကစၢၢ်နီၢ်ပိာ်မုၣ်တဂၤန့ၣ် ဟံးဝဲဒၣ်ကစီၤပၤဖိခွါလၢအဒိၣ်တဂၤ, မ့မ့ၢ်လၢတကီဖီထူနီၢ်ပိာ်မုၣ်တဂၤဒီး ဟံးဝဲဒၣ်လၢ အဝဲဒၣ် စီၤပၤဖိခွါလၢအဆံးတဂၤ, ဒီးသ့ၣ်ခံဂၤန့ၣ်ဒီး ဟံးန့ၢ်ဝဲဒၣ် တၢ်ပိာ်မုၣ်န့ၣ်ခံဂၤလီၤ, ဒီးအသ့ၣ်န့ၣ် ကဲထီၣ်ဝဲဒၣ်ကစီၤပၤဖဲန့ၣ်, ဒီးပမ့ၢ်တဲလၢအဖုၣ်န့ၣ်ဒီး အိၣ်တယံာ်တမီၢ်န့ၣ် အပၢ်န့ၣ်ဒီး သံတဒါကွံာ်အီၤလီၤ. ဒီးပမ့ၢ်တဲန့ၣ် အကၠီန့ၣ်ထီၣ်ဝဲလၢအပၢ်အလီၢ်လီၤဒီး အသ့ၣ်န့ၣ် ပှ့ၤကတၢၢ်ပှ့ၤဒီးတၢ်မုာ်တၢ်ခုၣ်, ဒီးအဝဲသ့ၣ်န့ၣ် အဲၣ်လီၤကွံလိာ်သး တုၤလၢအသးသမူကတၢၢ်ကွံာ်ဒၣ်တစုန့ၣ်လီၤ. ကဲ ဒီပုၢ်ဒီဝဲၢ်, ယပူတယုၢ်ဒီးကတၢၢ်ဝဲဒၣ်ဖဲလီၤဒီး မုၢ်ဂၤတမုၢ်ဂၤဒီး နဒုးဒီးကန့ၢ်ထီၣ်သးလၢ ပှၤကနၣ်တၢ်ဖိလီၤ. မ့မ့ၢ်ယကစၢ်တဂီၢ်တဂၤဒီး ပှၤဖးမုၢ်ညါ လၢကစၢ်ဂီၢ်တဂၤဒီး မုၢ်တပှၢ်လီၤ. နာ်က့န့ၣ် ပူတယုၢ်ဒီး အဟ့ၣ်သုတၢ်မၤလိ အတဟ့ၣ်သုတၢ်မၤလိဧါဒီး ဒွးတဘၣ်ဒီး မ့ၢ်တဟ့ၣ်လၢတၢ်မၤလိဒီး ကနၣ်မုၢ်ဒီးယၤဒီးကဲလီၤ. မ့မ့ၢ်လၢယကစၢ်တဂၤအဂီၢ်ဒီး န့ၢ်ဘၣ်တၢ်မၤလိမးတဖျၢၣ်ခံဖျၢၣ် ဒီးပမ့ၢ်အိၣ်ဒီးတဲတၢ်ကွံတၢ်ဃူတၢ်ဖိးဒီး ပကမၤန့ၢ်တၢ်လီၤဒီး ပမ့ၢ်ကွၢ်ဒီးခဲခဲဒီး လၢကီၢ်ပယီၤတက့ၢ် ပှၤကညီကဒဲဒဲဒီးခးလိာ်သး တဲတၢ်ကွံတအိၣ်ဘၣ် တၢ်ဃူတၢ်ဖိးတအိၣ်ဘၣ် ဒုးလိာ်သးကဒဲကဒဲ ဒုးထံကီၢ်အီၣ်ကီၢ်ဒီးတန့ၢ်လၢၤဘၣ်. ယဆိကမိၣ်ပှၤကညီဒီးအကီၢ်ဒီးတလိၣ်မုၢ်လၢ်ဘၣ်. တဲတၢ်ကွံမးတအိၣ်ဘၣ်ဒီး လၢနဒုး ပှၤဒုးပယီၤသ့ၣ် ဘၣ်ဒုးလၢကသး ပှၤကညီကဒဲဒဲ ပယီၤတအိၣ်တဂၤဒီး ပှၤဒုးတနုာ် ဒုးနုာ်ဘၣ်မ့ၢ်ဧါ. ပှၤကညီခီဖျိလၢ ပှၤကညီသ့ၣ်တဖၣ်န့ၣ်ဒီး ပှၤကညီလၢဖီၣ်တၢ်စုကဝဲၤသ့ၣ်တဖၣ်န့ၣ် ခီဖျိလၢ အသ့ၣ်န့ၣ် တဲတၢ်ကွံတၢ်ဃူတၢ်ဖိးတအိၣ်ဘၣ်အဃိန့ၣ် တၢ်သူၣ်လီၤပလိာ်သးလီၤပလိာ်တအိၣ်ဘၣ်အဃိန့ၣ် အသ့ၣ်န့ၣ် မၤန့ၢ်ထံကီၢ်တသ့ဘၣ်. မ့ၢ်မၤနုာ်အသ့ၣ်မၤနုာ်ဒၣ်ဖဲတကၠိၢ်တလီၢ်လီၤ. အဃိန့ၣ် အသ့ၣ်န့ၣ် အထံအကီၢ်တအိၣ်ဘၣ် ယဆိကမိၣ်န့ၣ်ဒီး ခီဖျိလၢတဲတၢ်ကွံတၢ်ဃူတၢ်ဖိးတအိၣ်ဘၣ်. ဒီပုၢ်ဒီဝဲၢ်သ့ၣ်ဧၢ, ပကြၢးအိၣ်ဒီး တဲတၢ်ကွံတၢ်ဃူတၢ်ဖိးန့ၣ်လီၤ. အဃိန့ၣ်ဒီး ယတၢ်စံးတၢ်ကတိၤသ့ၣ်တဖၣ်ဒီး မ့ၢ်ကမူကမၣ်ဒီး မ့ၢ်တဘၣ်ဘၣ်မိၢ်ပၢ်သရၣ်သမါသ့ၣ်တဖၣ်အသူၣ်အသးဘၣ်ဒီး မၤကဝံသးစူၤဘၣ်ယၤယဲဒီး ဒီးယပူတဖျၢၣ်အံၤ ယတဲတၢ်မ့ၢ်အိၣ်ဒိၣ်သ့ၣ်တဖၣ် ဒီးယတၢ်ခိၣ်မ့ၢ်ယီၢ်သ့ၣ်တဖၣ်န့ၣ်ဒီး ယဃ့ဝံသးစူၤလၢကနၢ်ပၢၢ်စၢၤယၤယဲဒီး အဃိန့ၣ်ဒီး တၢ်တဲဒ်ကတၢၢ်ဝဲဒၣ်ဖဲလီၤ လၢဝဲဒၣ်ဖဲလီၤ. သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးလီၤ.